လၢပှၤလုၢ်ကီၢ်ယကိာ်နၢ်ဟူလီၤ. ပနၢ်ဟူတဘၣ်တခါန့ၣ် လၢပှၤလုၢ်ကီၢ်ကိာ်နကီၢ် လၢပှၤလုၢ်ဒိသ့ၣ်ညါမး 50 100 ဆီ နၢ်ဟူဘၣ်ဒီး ယမါမသ့ဘူးလဲၣ်, ယမါမသ့ဘူးလဲၣ်, ထိမ့ၢ်မး, ထိမ့ၢ်, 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 သဝီဖိ, သဝီဖိ, ဆၣ်ကိၣ်, ဆၣ်ကိၣ်, မ့ၢ်, အလုၢ်ကိာ်နကီၢ်ယါန့ၣ်, အလုၢ်ဒိသ့ၣ်ညါ, ဆၣ်ကိၣ်ဒီးလုၢ်ကိာ် ဆၣ်ကိၣ်သ့ၣ်ညါ, မတၤလဲၣ် အဝဲဒၣ်, ထိမ့ၢ်ဆၣ်ကိၣ်, ထိမ့ၢ်ဒီးဆၣ်ကိၣ်သ့ၣ်ညါယဝဲ, 50 100 ဆီ, ပှၤလုၢ်ခွဲးယာ်သ့ၣ်ညါ, အဝဲန့ၣ်, အဝဲ, ညါဆါယဲ, ယဘၣ်ပျံၤယၤကါထီဘိယၤ, နဘၣ်ပျံၤလီၤအိၣ်ဧါ, နမ့ၢ်, ယတပျံၤဘၣ်, နမ့ၢ်ထိဒီး, ယဲတမ့ၢ်ညါဆါယဲဒီး, ထီဒိၣ်ဝဲလီၤယၤ, မ့ၢ်ဆါယဲဘၣ်ယၤ, တဘၣ်တူၢ်ဘၣ်နတူၢ်ဘၣ်ဘူၣ်ဧါ, ဘူၣ်ဘၣ်, ဘူၣ်ဘၣ်, လီၤတၢ်လီၤပျီယၤ, အဝဲမၤနၤ အီၤ, ဆၣ်မဲာ်ကွၢ်, ထိမ့ၢ်ထး, ပတၢ်မၤကဲန့ၣ်လီၤနၤဝဲအိၣ်တကိးခါန့ၣ်, လၢခိဘီခံဂၤ, မ့ၢ်လူၢ်သ့ၣ်ယၤ, ထံၣ်လီၤပျီယၤ, ပှၤလၢထိယၤ ပှၤလၢတီၢ်, ဆၣ်ကိၣ် သ့ၣ်ညါဝဲသိ, မ့ၢ်လူၢ်, န့ၣ်, မ့ၢ်လူၢ်လဲၤသံဖဲလဲၣ်, သံတန့ၢ်ကၠိယၤ, ပှၤထိစီပှၤမ့ၢ်လီၤတဲာ်ဖဲတဘ့ၣ်, နဲနမ့ၢ်လီၤတဲာ်ပှဲၤဘ့ၣ်, မ့ၢ်တသၢဘ့ၣ်ညါလဲၣ်, ပှၤထိယၤနီတဂၤဘၣ်ယဲ, ပှၤထိ နၤတအိၣ်ဒီး, တိၢ်, ပှၤရနၤန့ၣ်မၤပြၢ, တမ့ၢ်ဘၣ်, အဝဲမ့ၢ်န့ၣ် ကန့ၣ်ပှၤထိ, နဲနမ့ၢ်န့ၣ် ကစၢ်ပီၤလီၤနီၤ, ယဘၣ်တူၢ်ဘၣ်လၢတန့ၢ်ကၠိန့ၣ်, သၢလါညါယၤ, မသ့ဘူးလံ, ဟဲကီး မလိၣ်န့ၣ်လံကွၢ်, မီကၠံန့ၣ်, အနီၢ်ကဆံလီၤခဲန့ၣ်, ဘၣ်ဃးကထဲဝဲဒၣ်, ဖဲန့ၣ်ခါ, ဖဲန့ၣ်ခါယနီၢ်ဆံလီၤ, ဖဲလၢကနဖိခွါဆံတဂၤမံ, တၢ်လၢလၢယအိၣ်ဃဲၤဃိညိ, ဒီးကၠီဒိက့အဆါဆဲ, မ့ၢ်လီၤ, သးမ့ၢ်သ့ၣ်အကျီပူၤ, မလိၣ်န့ၣ်နီၤ မထိန့ၣ်, သ့ၣ်ညါခဲလၢာ်လီၤ မ့ၢ်ပျ့ၤ, သ့ၣ်ညါခဲလၢာ်ဒီး ယတသ့ၣ်ညါဘၣ်, ဒီးလၢညါပနီၢ်ဆံးခါပလဲၤအိၣ်ဒီးဖံဒီး, ဒီးအဃိန့ၣ်ဧါ, အဝဲသ့ၣ်ညါဝဲ, သ့ၣ်ညါဝဲ, ယသ့ၣ်ညါလၢမနုၤ, ဘၣ်တူၢ်ဘၣ်, နတလိၣ်ကတူၢ်အဖိမုၣ်တဂၤလီၤ, ဟဲကီး, မပျီန့ၣ်နီၤ, ပျီန့ၣ် နကဖဲမ့ၢ်, မ့ၢ်ဟ့ၣ်ယၤခံကဝဲ, ဟဲကီး မ့ၢ်, နပျီယဲန့ၣ်, တၢ်မ့ၢ်န့ၣ်, ဆဲးယဲလၢအဆဲးမးလံ, နဘၣ်တ့ၢ်, နဘၣ်တ့ၢ် နဒဲခိၣ်သၣ်ခံတဂ့ၤ, ဒဲတဂ့ၤနီၤ, ဒဲတဂ့ၤ ဒဲတဂ့ၤ, ဒဲတဂ့ၤ, မၤကၢန့ၣ်နဝဲဒၣ်ဘၣ်, ဒဲတဂ့ၤ ယတဲနၤ, မၤကၢန့ၣ်, အမါအိၣ်လၢဘီကီးဝ့ၢ်န့ၣ်လီၤ, တၢ်လဲၣ်, ပျီန့ၣ် နကဖဲ, ပှၤတဂၤန့ၣ်, ပှၤကတဲဒၣ်ဝဲဘၣ်တဲနၤဝဲဒၣ်, မပျီန့ၣ်, ဟဲကီး မလိၣ်န့ၣ်လံကွၢ်, မလိၣ်န့ၣ်လၢနကဖဲမးလၢ, ဆံဆါဘၣ်ဝဲဒၣ်ဝဲ, ဆၢတိၢ်ဆၢတိၢ်ဝဲတဲတချုးဒီး, စကားပြောမယ်, ထိ ထိကွၢ်ထိ, ယိၤယိၤ တ့ၢ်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 , မ့ၢ်ဘၣ်ဘျဲၣ်, လၢအဝဲဆၢတိၢ်န့ၣ်မး, ဒဲတဂ့ၤ, ကမၤဆံဆါ, နၤယၤ, တမ့ၢ်ဘၣ်, အဝဲ တနံၤညါယၤကိးဘျီ, နတဲဒၣ်န့ၣ်မး, အဝဲတဲန့ၣ် ကနၣ်ဘျါ, အဲၣ်လီၤသးဖးဒိၣ်, အဖီၣ်ရ့ၣ်ကွံာ်လံ, ယ မၤန့ၣ်နၤ, တမ့ၢ်နကဲပိာ်ခွါတဂၤ နခိၣ်ချုးဒံး, မၤန့ၢ်ယၤမ့ၢ်လီၤ, မၤငိၣ်န့ၣ်နီၤ, မၤန့ၢ်, ဆ့ကညီဆ့ကညီတၢ်လီၤ ဆ့ဘီလံၤပူၤဝဲ, အတမ့ၢ်ဘၣ် ယတဲနၤန့ၣ် မ့ၢ်ကဘၣ်, လၢဝဲဒၣ်ပှၤတဲတချုးလီၤသ့ၣ် ပကနၣ်ဘျါလီၤ, နမ့ၢ်နီၢ်တၢ်အူမး နတဲယၤတကြၢးဘၣ်, ယတဲနၤမတၤလဲၣ်ဘျဲၣ် ယတတဲနၤနီတမံၤမး, နဒဲယကွၢ်ယခံ, ယအဲၣ်နၤဖးဒိၣ်, အဲၣ်နၤဖးဒိၣ်လီၤ, အစၢ်န့ၣ်, နကၢ်ပ့ၤမးလဲၣ်, ကီၢ်သူလ့ၤဖိကိးဂၤဒဲး, နကၢ်ပ့ၤမးလဲၣ်ကွၢ်, နကၢ်ပ့ၤမးလဲၣ်, လဲၤဒ်သိး, မၤဒ်သိး, ကဘၣ်အိၣ်ဒ်သိး, ဘၣ်အဲၣ်လီၤသးသ့, အဲၣ်နဝဲဒၣ်မၤကၢ်န့ၣ်လံနၤ, ကညီဖိသ့ၣ်ညါကညီ, မ့ၢ်, အဲၣ်ကညီဖးဒိၣ် ပၢ်ဝဲလီၤသးဒီးမုၢ်, ဝဲဒီးပတဲနၤ ဆဲးဒံးတဂ့ၤ, ကညီဖိမ့ၢ်တအဲၣ်ကညီလၢယတဘၣ်, ကညီဖိအဲၣ်, တဲနၤမၤတၢ်န့ၣ်, ဟဲကမပြောနဲ့နော်, မပြောနဲ့နော်, ကြားပေးမယ်နော်, ဝဲသရၣ် ဘယ်သွားမလဲ, ဘယ်သွားမလဲ, ကိုကို, ချစ်တယ်, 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 အိုး ချစ်တယ်, ကညီဖိ, ကညီဖိ, ထံၣ်ဒိၣ်, ထံၣ်တဘျီဝဲလီၤ, ကညီဖိန့ၣ် ကညီဖိ, ကညီဖိဘၣ် ကညီဖိ, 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 လဲၤဒိအလၣ်လၢ ဖဲလဲၣ်, ကဲဖဲလဲၣ်ဒိအလၣ်, ဘူၣ်ဝဲပျဲ, ဘူၣ်ဝဲပျဲ, ဘူၣ်ဝဲလီၤသးလီၤဘူၣ်, ပကလဲၤဒိအလၣ်, မၤကန့ၣ်တဂ့ၤကနၤ, ပကလဲၤဒိအလၣ်, ဘူၣ်ဝဲ, လဲၤ, ပလဲၤဒိအလၣ်, ပှၤကံ, ကညီအလၣ်, တၢ, အိၣ်ခိး, တၢ ခံ သၢ, တၢ ခံ သၢ, တၢ ခံ သၢ, ဝံၤလံ. နဲနထံၣ်မး, ယပျဲၢ်တဖျါလီၤ, ယပျဲၢ်တကွၢ်တဝဲန့ၣ်, OK OK တၢ်ဘျုးကိးဂၤဒဲး bye bye ယွၤဆိၣ်ဂ့ၤ, ဟဲ, မလိၣ်နဲၣ်, ပူပူ, ပူပူ မလိၣ်နဲၣ်နီၤ, တၢ်ပျံၤခံဂၤလီၤဘၣ်, တၢ်ပျံၤခံဂၤလီၤလီၤဘၣ်, တဲလၢ, ပှၤတဲလၢနက့ၤလၢာ်လံ, ပှၤတဲန့ၣ်ကၠီယီၤန့ၣ်က့ၤလံ, က့ၤလံလၢအဝဲထံကျိနံၤန့ၣ်, ဘၣ်တုၤစီၤပၤဟံၣ်လဲၣ်, မတၤဂၤတဲလၢက့ၤ, ပူပူ, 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 မတၤတဲယၤလဲၣ်, ကၠီယီၤက့ၤလံ, က့ၤလီၤ, က့ၤဘၣ်မ့ၢ်ဘၣ်မ့ၢ်စီၤပၤဟံၣ်လဲၣ်, နကညီကလုာ်မ့ၢ်, စီၤပၤနၢ်လိၤဝဲ, ဒီးစီၤပၤနၢ်လိၤဝဲ, နာ်က့တဂ့ၤလီၤ, နာ်က့ဒီးစီၤပၤနၢ်လိၤ, စီၤပၤနၢ်လိၤလီၤ, အနၢ်တလိၤဘၣ်, အိၣ်တဘျီကမၣ်ဖုး, ခွံနၣ်ရံၣ်တခီ, ယဆိၣ်စးဒီပာ်အိၣ်တဂၤ, ဆိၣ်စးဒီဝဲဖုယီၢ်န့ၣ်, ဖုယီၢ်န့ၣ်လၢ်,